ဝါန့ၣ်မဲာ်ဒိးလီၤ, ဝါန့ၣ်မဲာ်ဒိးလီၤအံၤ, ပှၤကညီဘၣ်ဆၣ်ဝါမဲာ်ဒိးလီၤအံၤ ဝါဒိးလီၤ, တမ့ၢ်ဆါလဲၣ်ဒဲး, သရၣ်, အတရၣ်, มีตั้งแต่ 100 บาท 100 ဘးန့ၣ် ဒံးဝဲ, 100 200 ตามราคาป้ายเลยครับ มีตังค์ให้ตรงเลย အဒူၣ်နီၤ, တပဲနီၤ, 1,000 ก็มี 100 บาท เอาพร้อมเรียน 100 บาทนี่แหละ 100 บาทก็มี 500 ก็มี 500 ก็มีเนาะ มีทุกอย่างเนาะ ทุกอย่าง ပှၤကညီဟဲတၢ်မဲာ်ဒိးလီၤ တနံၤညါအံၤ, တနံၤထံ လၢတရီအံၤ အီၤဒဲးမၤဖျါလၢတနီၤ, ใครชอบมาออกตลาดแม่ก็ให้ไปเลือกกรอบก่อนก็ได้อะ เขียนบัตรคิวให้ไม่ต้องต่อแถว ယွဲန့ၣ်ပစၢ်ဒၢန့ၣ် ပှၤလၢ ယွဲန့ၣ်ပစၢ်ဒၢ ကဲပဟဲထိၣ်ကွၢ်မဲာ်သၣ်ချံနီၤ, คิว 5 เอามารับบัตรคิวก่อน မၤန့ၢ်ဘၣ် คิว နီၤ, คิว လၢပှၤကမၤန့ၢ်, နတၢ်န့ၢ် คิว စ့ၢ်လီၤ, အမ့ၢ်နကွၢ်န့ၢ်ဆိ မဲာ်ဒိးကမၤတပီၢ်ခံပီၢ်သၢပီၢ်, နမၤန့ၢ်ဆိအဒၢမး, မၤတပီၢ်ခံပီၢ်အိၣ်ခဲလၢာ်, တၢ်ခါတပီၢ်, တၢ်ခါခံပီၢ်, တပီၢ်လဲၤလဲၤလီၤ တၢ်လဲၣ် တပီၢ်လဲၤလဲၤလီၤ, တၢ်ခါနီၤ, บัตรคิวนะ ใครไม่ได้บัตรคิวมารับบัตรคิว ไม่ต้องต่อแถว